Hello ကိးဂၤဒဲး, တနံၤညါအံၤန့ၣ် လါ July 26 သီ 2021 နီၤ, မ့ၢ်ဝဲဒၣ် Monday မုၢ်ဆၣ်ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ဒီးယၤမုၢ်မုၢ်အ့ ကပာ်ဖျါထီၣ်န့ၢ်သုတၢ်ကစီၣ်ဒီးခဲအံၤန့ၣ်နီၤ, ပကကွၢ်ကဒါဝဲဒၣ် KNU Congress 16 ဝီတဝီနီၤ, တၢ်မနုၤမၤသးသ့ၣ်တဖၣ်လဲၣ်နီၤ, အါတက့ၢ်န့ၣ် ပသးပှၢ်ဒီးခိၣ်နၢ်သ့ၣ်တဖၣ်န့ၣ် ကသ့ၣ်ညါဝဲလီၤနီၤ, ဘၣ်ဆၣ်ဒီးနီၤ ပဝဲလၢအဝဲန့ၣ် သးစၢ်တနီၤလၢအဝဲန့ၣ် အတ စိတ်ဝင်စား တ pay attention လၢ politics သ့ၣ်တဖၣ်နီၤ, တၢ်ဆၢကတီၢ်လၢပကကွၢ်ကဒါက့ၤမ့ၢ်နီၤ. ဒီးပလဲၤတ့ၢ်အီၤလၢ တၢ်လီၤမုၢ်လီၤဖး အကသူကတ့ၢ် ဒီးတုၤလၢလၢဆၢကတီၢ်ခါအံၤ ကညီဒီကလုာ်စၢဖှိၣ်ကရၢ တအိၣ်ဒီးတၢ်ရဲၣ်တၢ်ကျဲၤ လၢပကမၤန့ၢ်က့ၤ ကညီဒီတကလုာ်ညါအတၢ်ခွဲးတၢ်ယာ် ဒ်ပှၤတကလုာ်ကြၢးဒိးန့ၢ်ဘၣ်အသိး လၢတၢ်ဂာ်သွံၣ်ဂာ်စီၤအကျဲ နီတစဲး, မ့မ့ၢ်တခီန့ၣ် ပကလဲၤအီၤလၢတၢ်တဂာ်သွံၣ်ဂာ်စီၤအကျဲလီၤ. တသ့ၣ်နီၣ် ယဆိကမိၣ်အဝဲန့ၣ် ယဆိကမိၣ်လၢအဝဲန့ၣ်ကဲဝဲဒၣ်အဝဲန့ၣ် KNU ပလီၢ်ဆ့ၣ်နီၤ မူတူစ့ဖိနီၤ မ့ၢ်တမၤနီၤ အတဲဒၣ် ပကလဲၤဝဲဒၣ်လၢ တၢ်တဂာ်သွံၣ်ဂာ်စီၤအကျဲမ့ၢ်နီၤ အဝဲတဲဒၣ် ကွၢ်စၢ်ဘၣ် ထီၣ်က့ၤ ကီၢ်ခိၣ်ဘၣ်အူကၠံအတၢ်ကတိၤ အဝဲသိးကါဝဲလၢပယီၤကျိာ် ကရင်ပြည်ကို သွေးတစ်စက်မှ မကျစေဘဲနဲ့ အရယူမယ် န့ၣ် အဝဲန့ၣ် ကီၢ်ခိၣ်ဘၣ်အူကၠံအတၢ်ကတိၤလီၤ. တကတီၢ်ဖဲ ကီၢ်ပယီၤမၤန့ၢ်တၢ်သဘျ့ဝံၤအလီၢ်ခံ ထံရူၢ်ကီၢ်သဲးအတၢ်ဘၣ်ဂ့ၢ်ဂီၤလၢကီၢ်ဒီတဘ့ၣ်ညါအပူၤ လၢတၢ်ကရၢကရိသ့ၣ်တဖၣ်အဘၢၣ်စၢၤ တကရၢဘၣ်တကရၢအကျါ တၢ်ဘၣ်ဂ့ၢ်ဂီၤ ထံဂ့ၢ်ကီၢ်ဂ့ၢ်အတၢ်ဘၣ်ဂ့ၢ်ဂီၤသ့ၣ်တဖၣ် ဖ့ၣ်ဆၢထီၣ်, ဒီးတၢ်ဖ့ၣ်ဆၢဝဲန့ၣ် လၢတၢ်ကဘှါလီၤအီၤလၢတၢ်ထံၣ်လိာ်အိၣ်သကိး, တၢ်ဖ့ၣ်ဆၢဝဲန့ၣ်မ့ၢ်ထံရူၢ်ကီၢ်သဲးအတၢ်ဖ့ၣ်ဆၢ, တကတီၢ်န့ၣ် လၢတၢ်ကဘှါလီၤအီၤလၢထံရူၢ်ကီၢ်သဲးအဂီၢ် အကျဲန့ၣ်တပၢထီၣ်ဘၣ်. တၢ်ဘၣ်ဂ့ၢ်ဂီၤဒ်ယံာ်ဒ်ဆူၣ်ထီၣ် တုၤလၢအပတီၢ်ထီကတၢၢ် တုၤထီၣ်လၢတၢ်ဂာ်သွံၣ်ဂာ်စီၤ အတၢ်ဘၣ်ဂ့ၢ်ဂီၤန့ၣ်လီၤ. အနံၣ် 60 ဘျဲၣ် ပကညီဒီကလုာ်စၢဖှိၣ်ကရၢ တကတီၢ်ပပၣ်ဃုာ် လၢတၢ်ဂာ်သွံၣ်ဂာ်စီၤအကျဲ, ဒီးတကတီၢ်အံၤ ခီဖျိပတၢ်ဒုးတဝံၤဒံးဘၣ်အဖီခိၣ် ပလဲလိာ်ကွံာ်ပတၢ်ဒုးပျီလံန့ၣ်လီၤ. တၢ်ဂာ်သွံၣ်ဂာ်စီၤအတၢ်ဒုးပျီဆူ တၢ်တဂာ်သွံၣ်ဂာ်စီၤအတၢ်ဒုးပျီ, ဒီးပလဲၤတ့ၢ်အီၤ ပကသ့ၣ်တဲမးတနံၣ်ဘျဲၣ် တုၤလီၤလၢဆၢကတီၢ်ခါအံၤ, ဒီးဆူညါ ပကဘၣ်လဲၤဒ်တုၤလၢ ပဖီတၢၣ် လၢတၢ်တဂာ်သွံၣ်ဂာ်စီၤအကျဲ, လၢတၢ်ဘှါလီၤ ပထံရူၢ်ကီၢ်သဲးအတၢ်ဘၣ်ဂ့ၢ်ဂီၤအံၤလၢ ထံဂ့ၢ်ကီၢ်ဂ့ၢ်အကျဲလၢတီၢ်နီၢ်ခိၣ်အဂီၢ် ပလဲၤတ့ၢ်အီၤ, ဒီးပကဘၣ်လဲၤဒ်ဆူညါ တပတီၢ်တပတီၢ် ထံဂ့ၢ်ကီၢ်ဂ့ၢ် အရူၢ်အသဲး အတၢ်ဟူးတၢ်ဂဲၤ အတၢ်လဲၤအကျဲ တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် မ့ၢ်တၢ်သ့ၣ်တဖၣ်လၢ ပကသ့ၣ်တဲမး လၢပကဘၣ်ထုးကါပခိၣ်နူာ် အတၢ်ထံၣ်သ့ၣ်တဖၣ်အကျဲ, မ့ၢ်ဘၣ်တဲလိၤလိၤန့ၣ် ကီန့ၢ်ဒံး တၢ်ဂာ်သွံၣ်ဂာ်စီၤအကျဲလီၤ. အဃိန့ၣ် ပတၢ်လဲၤဆူညါ ဒ်ပတၢ်မုၢ်လၢ်အဖီတၢၣ် ပကတုၤထီၣ်အသိး ပကလိၣ်ဘၣ် ပှၤဒီတကလုာ်ညါအတၢ်ဃူတၢ်ဖိး, တကတီၢ်အံၤ ပမၤန့ၢ်သ့လံ ကညီဒီတကလုာ်ညါ အတၢ်မိၣ်န့ၢ်သးလီ အတၢ်ဃူတၢ်ဖိးတခါ လၢပကပာ်ဖျါထီၣ်အီၤဆူ UPC အတီၢ်နီၢ်ခိၣ် ပမၤန့ၢ်အဃိန့ၣ် မ့ၢ်တၢ်သးခုတခါလၢတကတီၢ်အံၤ ပပှၤကလုာ် တမ့ၢ်လၢထဲ ကညီဒီကလုာ်စၢဖှိၣ်ကရၢဘၣ်, မ့မ့ၢ်လၢပပှၤကလုာ်ဒူဖိသဝီဖိ တၢ်ကရၢကရိသ့ၣ်တဖၣ် အတၢ်ထံၣ်လိာ်အိၣ်သကိးဖဲဝ့ၢ်ဖးအၣ် အိၣ်ဒီးတၢ်ပာ်သးလၢပပှၤကလုာ်အဂီၢ် အိၣ်လံဝဲလံ. အဃိန့ၣ် ပကဘၣ်လဲၤအီၤဆူညါ, ပတၢ်လဲၤဆူညါန့ၣ် လီၢ်အိၣ်စ့ၢ်ကီး လၢတကတီၢ်ဘၣ်တကတီၢ် ပပှၤကလုာ်သ့ၣ်တဖၣ် တၢ်ထံၣ်လိာ်အိၣ်သကိး လၢတၢ်လဲၤဆူညါအဂီၢ် တၢ်ထံၣ် တၢ်ဆိကမိၣ်သ့ၣ်တဖၣ် လၢပပှၤကလုာ်အဂီၢ် တမ့ၢ်ဒၣ်ဝဲတၢ်တခါဃီတမံၤဃီ ပကနၢ်ပၢၢ်ထွဲအီၤအဂီၢ်န့ၣ် အလီၢ်အိၣ်ဝဲစ့ၢ်ကီးဆူညါ ပပှၤဒီတကလုာ်ညါ ပကဘၣ်ထံၣ်လိာ်သး တၢ်ရဲၣ်တၢ်ကျဲၤသ့ၣ်တဖၣ် ကအိၣ်ဝဲဆူညါကွ့ၢ်ကွ့ၢ်လီၤ. အဝဲန့ၣ် တၢ်အိၣ်ဖှိၣ်တဘျီအံၤ တၢ်တဲသကိးဝဲတၢ်ဂ့ၢ်ဘၣ်ဃးဒီး KNU ကညီဒီကလုာ်စၢဖှိၣ်ကရၢ 16 ဘျီတဘျီ Congress တၢ်ဆၢတဲာ်ဒီး တၢ်ပာ်လီၤကျဲသနူသ့ၣ်တဖၣ် ဒီးခါဆူညါတၢ်မၤတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. အဝဲန့ၣ်တပတီၢ်နီၤ, မ့ၢ်ဝံၤန့ၣ် အဝဲန့ၣ်သုကထံၣ် မူကမံးတံာ်လၢအဆိကတၢၢ် ထံကူဝီတဝီ ပ Congress ဝံၤလီၢ်ခံန့ၣ် လၢပထီဘိကမံးတံာ်တၢ်အိၣ်ဖှိၣ်လၢအဆိကတၢၢ်တဘျီလီၤ. ကညီကလုာ်အသိးန့ၣ် ထီဘိကမံးတံာ်လၢအဆိကတၢၢ်တဘျီန့ၣ် ပကရၢကရိထီၣ်က့ၤ ကီၣ်ကးဒီးကမံးတံာ်သ့ၣ်တဖၣ် ဒီးတၢ်လၢအလီၢ်အိၣ်ဝဲဒၣ်လၢပဘၣ်ဆဲးကရၢကရိဝဲဒၣ်, ဒီးတဘျီဃီပက့ၤကွၢ်ကဒါက့ၤလၢ ပ KNU ထီဘိကမံးတံာ်ဖိသ့ၣ်တဖၣ်အကျါ ပနီၢ်လီၤဟ့ၣ်မူဒါလၢအဘၣ်ဃးဝဲဒၣ်လၢ ပတၢ်မၤခါဆူညါသ့ၣ်တဖၣ်လၢတၢ်ဆၢတဲာ်ဝဲဒၣ်လၢ 16 ဝီဘျီ Congress အပူၤ, ဒီးတဘျီဃီပက့ၤကွၢ်ကဒါက့ၤဝဲဒၣ်လၢ တၢ်မုာ်တၢ်ခုၣ်အကျဲလၢပလဲၤခီဖျိဝဲဒၣ်တတီၤဘၣ်တတီၤလၢအပူၤသ့ၣ်တဖၣ်, ဒီးပတုၤလၢတဆၢကတီၢ်ခဲအံၤ, ဒီးပဟ့ၣ်လီၤက့ၤမူဒါဒီးပကလဲၤသကိးဝဲဒၣ်လၢ 21 ယၤဖှိၣ် ပ့ၤလိာ်တၢ်အိၣ်ဖှိၣ်လၢကကဲထီၣ်ဝဲဒၣ်ခဲက 24 သီ ဆၢကတီၢ်အဂီၢ်န့ၣ် ပဟ့ၣ်နီၤလီၤဝဲဒၣ်မူဒါန့ၣ်လီၤ. တၢ်လၢ 21 ယၤဖှိၣ် ပ့ၤလိာ်တၢ်အိၣ်ဖှိၣ်အဝဲအံၤန့ၣ် ဒ်ပမၤတ့ၢ်လံ စးထီၣ်လၢ ပဒိၣ်လၢအလီၢ်လံၤလၢညါ အစိၤခါန့ၣ်တဝီ, ဒီးပဒိၣ်လၢထီၣ်အသီခဲအံၤတဝီ, ဒီးဘၣ်ဆၣ်ဖဲန့ၣ်အခါန့ၣ် ပမၤဘၣ်လၢဒ်သိးလၢတၢ်ပနီၣ်တခါအသိးန့ၣ်လီၤ. ဒီးတဘျီညါအံၤဒုး ပဆိကမိၣ်ဝဲဒၣ်လၢ ဒီးပဆၢမုၢ်လၢ်ဝဲစ့ၢ်ကီးလၢ ကမ့ၢ်ဝဲဒၣ်တၢ်အိၣ်ဖှိၣ်တခါလၢအစဲးနီၤဒီး ကအိၣ်ဝဲဒၣ်ဒီးတၢ်ခွဲးတၢ်ယာ်လၢပကတဲသကိးဝဲဒၣ် ဘျဲးဘျဲးဘျီးဘျီးလၢတၢ်အိၣ်ဖှိၣ်ဆၢကတီၢ်ဝဲန့ၣ် ပမုၢ်လၢ်ဝဲဒၣ်န့ၣ်လီၤ. ဘၣ်ဆၣ်လၢတၢ်အိၣ်သးနီၢ်နီၢ်အီၤဒုး ကလဲၤကဲထီၣ်သးဒ်လဲၣ်ဒုး ပတယာ်တဘၣ်ဒံးဘၣ်. ဒ်ပတၢ်ကတဲာ်ကတီၤလၢပဝဲတကပၤလၢကြၢးကတဲာ်ကတီၤဝဲသ့ၣ်တဖၣ်ဒုး လၢပခိၣ်နၢ်ကစၢ်သ့ၣ်တဖၣ်အကျါ ပတဲသကိးဝဲဒၣ်ဘျဲးဘျီးဘျီးဒီး ပကလဲၤစိာ်ဝဲဒၣ်ဒီးဒ် ပပှၤဒီတကလုာ်ပာ်ဖှိၣ်ဝဲဒီး မ့ၢ်ထီၣ်ဝဲဒၣ်လၢတၢ်ထံၣ်သ့ၣ်တဖၣ် ခီဖျိလၢ ပကညီကလုာ် တၢ်ထံၣ်လိာ်သးလၢ ဘၣ်ဃးလၢ အမျိုးသားအဆင့် နိုင်ငံရေးဆွေးနွေးပွဲသ့ၣ်တဖၣ် အဖံးကွၢ်တခါအဖီခိၣ်ဒီး တၢ်ဂ့ၢ်တဖၣ်လၢဆှၢထီၣ်ဝဲသ့ၣ်တဖၣ်အဖီခိၣ်န့ၣ် ပကလဲၤဆွေးနွေးဝဲဒၣ်ဖဲန့ၣ် ဒီးပမုၢ်လၢ်ဝဲဒၣ်လၢကလဲၤသးဘၣ်ယိၣ်ဝဲန့ၣ်လီၤ. အဝဲန့ၣ် video တခါန့ၣ် အဝဲန့ၣ် Congress ဝံၤနီၤ အဝဲသ့ၣ်ခိၣ်နၢ်လီၢ်ခၢၣ်သးခိၣ်နၢ်နီၤ ထံၣ်ပသးခီၣ်ထံးတဘျီမး. 4 နံၣ်အတီၢ်ပူၤ တၢ်မၤတၢ်ပတုာ်တၢ်ခး အဝဲအတၢ်အိၣ်သးန့ၣ် မဆါန့ၣ် ပပဲာ်ထံနီၤဖးက့ၤ ဘၣ်ထွဲလၢသုးဂ့ၢ်ဝီ သုးတၢ်ဟူးတၢ်ဂဲၤတၢ်ဖံးတၢ်မၤ ပယီၤသုးမုၢ်ဒိၣ်တၢ်ဟူးတၢ်ဂဲၤတၢ်ဖံးတၢ်မၤ သုးမုၢ်ဒိၣ်ဝဲန့ၣ် အမူဒါအိၣ်လီၤတံၢ်လီၤဆဲးလၢကဘၣ်ဖီၣ်ကျၢၤဝဲဒၣ် 2000 ဃီတၢ်ဘျၢခိၣ်သ့ၣ်ဝံၤဒီး အဝဲအတၢ်စိတၢ်ကမီၤကအိၣ်ကကျၢၤဒီး ဒ်သိးအတၢ်ရဲၣ်တၢ်ကျဲၤသိးကလဲၤဝဲဘၣ်ကျိၤဘၣ်ကျဲအဂီၢ်န့ၣ် ပာ်လီၤတၢ်ရဲၣ်တၢ်ကျဲၤလီၤတံၢ်လီၤဆဲးဒီး အုၣ်ကီၤဝဲဒၣ်တၢ်ဘျၢခိၣ်သ့ၣ်ဒီး စးထီၣ်ရဲၣ်ကျဲၤဝဲဒီးလဲၤဝဲဒီးအိၣ်တၢ်ကတဲာ်ကတီၤလီၤတံၢ်လီၤဆဲးန့ၣ် တၢ်ခွဲးတၢ်ယာ်လၢသးလီဝဲန့ၣ် န့ၢ်ဘၣ်ဝဲ ဖဲအကြၢးဘၣ်ကစီဒီလီၤတံၢ်လီၤဆဲးလီၤ. မၤပတုာ်တၢ်ခး ဒီးဟံးအါထီၣ်ဝဲဒၣ် တၢ်ခွဲးတၢ်ယာ်ဒ်သိးလၢ ကမၤဂ့ၤထီၣ်က့ၤဒၣ် အဝဲအတၢ်ဆဲးကျိးကျဲမ့ၢ်ဂ့ၤ အသုးကလၢၤမ့ၢ်ဂ့ၤ ဒီးတၢ်ကတဲာ်ကတီၤသးမ့ၢ်ဂ့ၤ အိၣ်ဒၣ်တၢ်ရဲၣ်တၢ်ကျဲၤအဃိန့ၣ်န့ၣ် လဲၤဝဲ ရဲၣ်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  ဒ်သိးဝဲတၢ်ဖံးတၢ်မၤအတၢ်ရဲၣ်တၢ်ကျဲၤသိးလီၤ. တဲဒၣ်လၢစပွဲဖီခိၣ်န့ၣ်တဲလီၤ နာ်က့န့ၣ် သုးဂ့ၢ်ဝီန့ၣ် သုးဂ့ၢ်ဝီန့ၣ်မၤလီၤ. အဝဲန့ၣ်မၤဝဲ ဒ်သိးအတၢ်ရဲၣ်တၢ်ကျဲၤသိးန့ၣ် လဲၤဝဲဘျ့ဘျ့ဆှီဆှီလီၤမး. နာ်က့န့ၣ် လၢပဝဲဒူၣ်ကလုာ်မ့ၢ်ဂ့ၤ လၢပဝဲကညီဖိလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပ KNU ဟီန့ၣ် တၢ်လၢပကြၢးကတီၤသးန့ၣ် ဒီးပဘၣ်ဟံးန့ၢ်တၢ်ခွဲးန့ၣ်န့ၣ် ဒ်သိးပကြၢးန့ၢ်တၢ်န့ၣ် ပတန့ၢ်ဘၣ်ဘၣ် ပထံၣ်ဘၣ်ကန့ၣ် ပထိၣ်ကီၤ အဝဲပတၢ်လီၤတူာ်လီၤကာ်အဃိန့ၣ်ဒီး တၢ်လၢပကြၢးန့ၢ်န့ၣ် ပတန့ၢ်ဘၣ်ဘၣ် ဒီးခီၣ်တဃာ်ဟီၣ်ကဝီၤမ့ၢ်ဂ့ၤ ပကမၤဂ့ၤထီၣ်က့ၤ ပကံၢ်ပကီလၢအကြၢးန့ၢ် ကြၢးဟံးန့ၢ်တၢ်ခွဲးကျါန့ၣ်န့ၣ် ပတန့ၢ်ဘၣ်ဒ်သိးပကြၢးန့ၢ်ဘၣ်အသိးဘၣ်. ပပဲာ်ထံနီၤဖးက့ၤတၢ်အိၣ်သးခဲလၢာ်ခဲဆ့ ဒီးခါလၢကဟဲန့ၣ်န့ၣ် ပဆၢတဲာ်တၢ်မ့ၢ်ဂ့ၤဒီး ပမၤတၢ်န့ၣ် ကဘၣ်ကျိၤဘၣ်ကျဲဒီး တၢ်လၢပကြၢးန့ၢ်ဘၣ်ပန့ၢ်ကသ့အဂီၢ်န့ၣ်န့ၣ် ပဘၣ်ကွၢ်ထံဒီးပဲာ်ထံနီၤဖးက့ၤဝဲဒၣ် ပယီၤသုးတၢ်ဟူးတၢ်ဂဲၤခဲလၢာ်ခဲဆ့ ဘၣ်ထွဲဒီးထံကီၢ်သဲးအတၢ်သူၣ်အသးခဲအံၤအဖီခိၣ် အဝဲဟံးန့ၢ်မူဒါလၢ တၢ်ဘျၢခိၣ်သ့ၣ်တခါန့ၣ်အဖီခိၣ်ဒီး ကဆီတလဲဝဲဒၣ် အတၢ်ပၢတၢ်ပြးအတၢ်အိၣ်သးလၢကီၢ်ပယီၤဒီတဘ့ၣ်အဖီခိၣ်န့ၣ် ပမၤနၢ်ပၢၢ်က့ၤဝဲဒၣ် ပှၤပာ်မူဒါမ့ၢ်ဂ့ၤ သုးမုၢ်ဒိၣ်ခိၣ်နၢ်မ့ၢ်ဂ့ၤ ခဲလၢာ်ခဲဆ့န့ၣ် ဒီးတသ့ဖဲသ့န့ၣ် ပဆိကမိၣ်ပနၢ်ပၢၢ်အါထီၣ် ဖဲအကြၢးအဘၣ်လံ ဒီးခါလၢကဟဲန့ၣ် ပကဃုန့ၢ်က့ၤအီၤဆၢဒီး ပကကျဲးစၢးမၤက့ၤအီၤဘၣ်ကျိၤဘၣ်ကျဲဂ့ၤထီၣ်န့ၣ် ယနာ်လၢပမၤကသ့လီၤမး. ဘၣ်ထွဲဝဲဒၣ်လၢထံရူၢ်ကီၢ်သဲးတၢ်ကွၢ်ကဒါ ထံရူၢ်ကီၢ်သဲးတၢ်တဲသကိးအဖီခိၣ်ဟီန့ၣ် တၢ်ဂ့ၢ်လၢတၢ်တဲသကိးဝဲဒၣ် အါကတတၢတခါန့ၣ် ဘၣ်ဃးဝဲဒၣ်ကညီကလုာ်အတၢ်အိၣ်သးမး ဘၣ်မ့ၢ်လၢကညီဖိသ့ၣ်တဖၣ်အိၣ်ဝဲလၢတၢ်လီၢ်အါဒံအါပူၤအဃိန့ၣ်ဒီး အဝဲသ့ၣ်အတၢ်ဂ့ၢ်တၢ်ကျိၤသ့ၣ်တဖၣ်လၢ တၢ်ပာ်ဖျါအပူၤအဖီခိၣ်စ့ၢ်ကီး တၢ်စံးကတိၤသကိးစ့ၢ်ကီးဝဲဒၣ် လၢဒ်သိးဒီးကညီဖိတၢ်ဟူးတၢ်ဂဲၤသ့ၣ်တဖၣ် ဒီးအဝဲသ့ၣ်တဖၣ် ကညီဖိလၢအိၣ်လၢကီၢ်ပူၤသ့ၣ်တဖၣ် အိၣ်လၢကီၢ်ချၢသ့ၣ်တဖၣ်မ့ၢ်ဂ့ၤ အဝဲသ့ၣ်တဖၣ်ပာ်ဖျါစ့ၢ်ကီးဝဲ အဝဲသ့ၣ်တဖၣ်အတၢ်ပာ်ဃုာ် မၤသကိးအိၣ်ဝဲဒၣ်ဒ်လဲၣ်လၢကညီအဝဲကဂ့ၢ်အဝီ တၢ်မၤစၢၤကညီဂ့ၢ်ဝီနီၤ. ဒ်န့ၣ်အသိးဘၣ်ထွဲစ့ၢ်ကီးလၢ ပတဲတၢ်ထံၣ်လိာ်စံးကတိၤသကိးလၢ ကီၢ်ပယီၤသုးတၢ်အိၣ်သးတကပၤစ့ၢ်ကီး တၢ်တဲသကိးစ့ၢ်ကီးအဂ့ၢ်အဝီ လၢတၢ်အိၣ်အသးဒ်လဲၣ် ဒီးတၢ်ပဲာ်ထံနီၤဖးစ့ၢ်ကီးဝဲဒၣ် လၢကီၢ်ပယီၤသုးတဖၣ်အတၢ်အိၣ်သးဒီးတၢ်ပာ်သူၣ်ပာ်သးသ့ၣ်တဖၣ် လီၤဆီဒၣ်တၢ်လၢ တၢ်ထံၣ်လိာ်စံးကတိၤသကိး တၢ်ဖံးတၢ်မၤအပူၤန့ၣ်လီၤ. Congress တဘျီညါအံၤမ့ၢ်ဝဲဒၣ်တၢ်အကါဒိၣ်လၢကညီဒီကလုာ်စၢဖှိၣ်ကရၢအဂီၢ်တကးဒံးဘၣ် မ့ၢ်ဝဲဒၣ်ကညီဒီကလုာ်အဂီၢ်လီၤ. အဃိဒီးဒ်သိးခါဆူညါ တၢ်ဖံးတၢ်မၤသ့ၣ်တဖၣ် တၢ်ပာ်လီၤက့ၤအီၤ ခဲလၢာ်ခဲဆ့ကဘၣ်ဘျီးဘၣ်ဒါဝဲဒၣ် ကဖီမံလီၤဝဲဒၣ်အသးဒီးပတၢ်အိၣ်သးမ့ၢ် ကဖီမံလီၤဝဲဒၣ်အသးဒီးထံရူၢ်ကီၢ်သဲးတၢ်အိၣ်သးခဲလၢာ်ခဲဆ့န့ၣ် ပကကြၢးအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ် ဒီးပနာ်လၢ Congress တဘျီညါအံၤန့ၣ် ကအိၣ်ဒီးတၢ်ပဲာ်ထံနီၤဖး တၢ်အိၣ်သးခဲလၢာ်ခဲဆ့ဝးဝး ဒီးပကစၢ်တၢ်အိၣ်သးမ့ၢ်ဂ့ၤ လၢကီၢ်ပယီၤသုးတၢ်အိၣ်သးမ့ၢ်ဂ့ၤ ကီၢ်ပယီၤပဒိၣ်တၢ်အိၣ်သးမ့ၢ်ဂ့ၤ တၢ်အိၣ်ဝးတရံးခဲလၢာ်ခဲဆ့ဝံၤဒီး ပကပာ်လီၤက့ၤဝဲဒၣ် တၢ်ဖံးတၢ်မၤသ့ၣ်တဖၣ်ဒီး မ့ၢ်အိၣ်ဒီးတၢ်ပာ်လီၤက့ၤတၢ်ဖံးတၢ်မၤသ့ၣ်တဖၣ်လီၤတံၢ်လီၤဆဲး လၢခါဆူညါ 4 နံၣ်အတီၢ်ပူၤမ့ၢ်ဂ့ၤ လၢကတီၢ်ဖုၣ်မ့ၢ်ကတီၢ်ထီအဂီၢ်မ့ၢ်ဂ့ၤန့ၣ်ဒီး ပနာ်လၢတၢ်ရဲၣ်တၢ်ကျဲၤသ့ၣ်တဖၣ် ခါဆူညါန့ၣ် အဝဲကဘၣ်ဘျီးဘၣ်ဒါဒီး ပတၢ်ဖံးတၢ်မၤသ့ၣ်တဖၣ်န့ၣ် ကဂ့ၤထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ပဝဲကညီဖိမ့ၢ်ဂ့ၤ ကညီဖီၣ်စုကဝဲၤလီၤပြါခဲလၢာ်န့ၣ် ကကွၢ်ထံက့ၤတၢ်အိၣ်သးခဲလၢာ်ခဲဆ့န့ၣ် ပမ့ၢ်အိၣ်လီၤပြါန့ၣ် ပတဆိကမိၣ်ဒိၣ်ဘၣ် ပပာ်က့ၤဘၣ်ပှၤတသ့ဘၣ် ဝံၤဒီးပပှၤကလုာ်န့ၣ်ပာ်က့ၤဘၣ်ပှၤတသ့ဘၣ်. အဃိန့ၣ်န့ၣ် Congress တဘျီဝဲန့ၣ် ယမုၢ်လၢ်လၢ ပဝဲသ့ၣ်ကိးဂၤဒဲး ကညီဖိကိးဂၤဒဲး အါန့ၢ်န့ၣ်န့ၣ် ပဖီၣ်တၢ်စုကဝဲၤဒၣ်န့ၣ် ပကရိဖှိၣ်လိာ်က့ၤသး ဝံၤဒီး လၢပပှၤကလုာ်အဂီၢ် တၢ်ဒီသဒၢမ့ၢ်ဂ့ၤ ပပှၤကလုာ်အခွဲးယာ်မ့ၢ်ဂ့ၤ ပကပာ်ဖှိၣ်မၤသကိးက့ၤ ဘၣ်ကျိၤဘၣ်ကျဲလၢတၢ်ပညိၣ်တခါဃီလၢကျဲတဘိဃီန့ၣ် ယမုၢ်လၢ်တၢ်ဝဲန့ၣ် ပူၤကွံာ်န့ၣ် ပအဲၣ်ဒိးရိဖှိၣ်လံ ပရိဖှိၣ်တန့ၢ်ဘၣ်အဃိန့ၣ်ဒီး ပတဲသကိးဘၣ်ဃးလၢ ကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ သုးမုၢ်ဒိၣ်ကအိၣ်တခါဃီအဂီၢ်မ့ၢ်ဂ့ၤန့ၣ် ပကတဲသကိးလၢ Congress ကဟဲလီၤအဃိန့ၣ်န့ၣ် အဝဲတၢ်ဂ့ၢ်ခိၣ်တီအိၣ်အဃိန့ၣ်န့ၣ် ပတၢ်မုၢ်လၢ်လၢ ပကတဲသကိးဘျဲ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  ပကမၤနၢၤဆၢလၢအဂ့ၤကတၢၢ်န့ၣ် ယမုၢ်လၢ်လီၤမး. အဝဲအံၤန့ၣ်မ့ၢ်ဝဲဒၣ် အဝဲန့ၣ် Congress လၢအဝဲန့ၣ်အပူၤကွံာ်အဘူးကတၢၢ်တဘျီလၢ 2017 အပူၤနီၤ. အဃိသတးန့ၣ် မုၢ်ကၢန့ၣ် အဝဲန့ၣ် ဒီပုၢ်ဝဲၢ်သံကွၢ်ဝဲဒၣ်လၢ အဝဲန့ၣ် ပှၤကဃုထၢ Congress 17 ဝီဆံးယံာ်လဲၣ်နီၤ. Congress 17 ဝီန့ၣ်နီၤ တၢ်ကမၤဝဲဒၣ်ဆံးယံာ်လဲၣ်အီၤဒ်န့ၣ် ပတသ့ၣ်ညါလီၤတံၢ်လီၤဆဲးဒံးဘၣ်. ခိၣ်နၢ်ဒၣ်ဝဲတသ့န့ၢ်ဖးသီဒံးဘၣ်. ဘၣ်ဆၣ်ဒီးပသ့ၣ်ညါဝဲဒၣ်တမံၤန့ၣ်နီၤ အဝဲအံၤန့ၣ် 4 နံၣ်တဝီန့ၣ် KNU ဒၣ်ဝဲအိၣ်ဝဲဒၣ်ဒီးတၢ်ဃုထၢနီၤ. အဃိသတးန့ၣ် Congress ဖးဒိၣ်မ့ၢ်နီၤ. အဃိသတးန့ၣ် Congress ဖးဒိၣ်လီၤဘၣ်ဝဲဒၣ်လၢ 2011 အပူၤ ဒီးညီနုၢ်တၢ်မၤဝဲဒၣ်လၢ နံၣ်ထီၣ်သီဒ်သိးအဝဲန့ၣ် March, April အကန့ၣ် လၢအဝဲန့ၣ် 2017 အပူၤန့ၣ် တၢ်မၤဝဲဒၣ်လၢလါမၤရှး ဘၣ်ဆၣ်ဒီးနီၤ တနံၤညါအံၤန့ၣ် လၢတၢ်အိၣ်သးအါမံၤအဖီခိၣ်နီၤ, တၢ်အိၣ်သးအါမံၤအဖီခိၣ်န့ၣ်နီၤ Congress ဒၣ်ဝဲန့ၣ်နီၤ တၢ်သ့ၣ်န့ၢ်ဖးသီတအိၣ်ဒံးဘၣ်မ့ၢ်နီၤ. အဝဲန့ၣ်တခါနီၤ, ဒီး For me, I like to place NCA between Burma and Karen border so war can start. I want to know how do they have constitution နီၤ. အဃိသတးန့ၣ် တၢ်တခါန့ၣ်မ့ၢ်စ့ၢ်ကီး ယတၢ်သံကွၢ်စ့ၢ်ကီးလီၤနီၤ. အဲၣ်ဒိးသ့ၣ်ညါအါထီၣ်ဘၣ်ဃးဝဲဒၣ် KNU အဝဲန့ၣ် အတၢ်ဘျၢသဲစးမ့ၢ်နီၤ, အသဲစးခိၣ်သ့ၣ်မ့ၢ်နီၤ, constitution မ့ၢ်နီၤ, အဝဲန့ၣ် ဘၣ်မနုၤဃိလဲၣ် လၢအပူၤကွံာ်န့ၣ် ပတ pay attention ထဲန့ၣ်ဘၣ်နီၤ, လၢအဝဲန့ၣ်ထံရူၢ်ကီၢ်သဲးန့ၣ် ပသးတစၢၢ်ဆၢထဲန့ၣ်ဘၣ်. ဒီးအဂၤတမံၤဒၣ်ဝဲန့ၣ်နီၤ ဘၣ်ဃးဝဲဒၣ်လၢတၢ်ဒုးန့ၣ်နီၤ ပှၤ educate ပှၤနီၤ, လၢခိၣ်နၢ်သ့ၣ် educate ပှၤဒ်န့ၣ်သ့ၣ် ဖျိဖျိဖျါဖျါနီၤ transparency တအိၣ်စ့ၢ်ကီးဘၣ်နီၤ. အဃိသတးန့ၣ်နီၤ လၢခိၣ်နၢ်အကျါဒၣ်ဝဲနီၤ ယဃုမ့ၢ်ဘၣ်တဂၤဂၤလၢကစံးဆၢန့ၢ်ပှၤ က educate ပှၤဘၣ်ဃးလၢ constitution ဝဲအံၤနီၤ, KNU constitution ဒ်န့ၣ် ကမ့ၢ်တၢ်ဂ့ၤမ့ၢ်နီၤ. ဒီး မ့မ့ၢ်လၢယတၢ်ထံၣ်လီၤဒ်န့ၣ်နီၤ constitution အဝဲန့ၣ်လၢ KNU ဝဲန့ၣ် ဆိကမိၣ်လၢ check and balance တအိၣ်ဘၣ်နီၤ. စံးတၢ်န့ၣ် တၢ်စိာ်ကွၢ်ဝဲဒၣ် တၢ်စိကမီၤတအိၣ်ဘၣ်နီၤ. လၢနမ့ၢ်ကွၢ်ဝဲဒၣ် သုံးသပ်ချက် မုၢ်ကၢန့ၣ်နီၤ တဲဒၣ်တၢ်စိကမီၤလၢန့ၣ် အိၣ်ဖှိၣ်ဝဲဒၣ်လၢပၢပြးစုပူၤနီၤ. အဃိသတးန့ၣ် အဝဲသ့ၣ်ဃုထၢပှၤလၢအဘၣ်သးဃုထၢနီၤ, မၤကွၢ်လၢအဘၣ်သးမၤ, ပှၤလၢအတဘၣ်သးန့ၣ် ထုးလီၤကွံာ်နီၤ. အဃိသတးန့ၣ် လဲၤက့ၤအသးဒုးယၤန့ၣ် လဲၤဝဲဒၣ်တကျိၤ ပၢပြးန့ၣ် လဲၤဝဲဒၣ်တကျိၤဒီး အဝဲန့ၣ် တၢ်စိကမီၤန့ၣ် အိၣ်ဖှိၣ်ဝဲဒၣ်လၢလီၢ်ခၢၣ်သး အဝဲန့ၣ်မ့ၢ်ဒၣ်တၢ်လီၤပျံၤနီၤ. တၢ်လၢတၢ်စိကမီၤန့ၣ်နီၤ နသူအီၤမ့ၢ်သ့န့ၣ်ဂ့ၤ, နသူအီၤမ့ၢ်တသ့န့ၣ် ကဲထီၣ်ဝဲဒၣ်တၢ်စုၣ်တၢ်ပျၢ်. အဃိသတးန့ၣ် တၢ်စိကမီၤမ့ၢ်အိၣ်ဖှိၣ်လၢပှၤတဖုတဂၤတဂၤစုပူၤန့ၣ်နီၤ မ့ၢ်ဒၣ်တၢ်လီၤပျံၤကတၢၢ်လီၤနီၤ. ဘၣ်မနုၤဃိလဲၣ် ပကဲဒၣ်ဟီၣ်ခိၣ်ဖိန့ဆၢၣ်န့ၣ်နီၤ ပ abuse ဝဲဒၣ် power နီၤ, abuse power န့ၣ် ကဲထီၣ်ဝဲဒၣ်သ့ ကိးဘျီ လၢပှၤတကလုာ် ပှၤအဝဲန့ၣ် တမ့ၢ်ထဲပှၤကညီကျါဘၣ်နီၤ. လၢတၢ်န့ၣ်အဃိန့ၣ် အမဲရကၤန့ၣ် အိၣ်ဝဲဒၣ် check and balance power န့ၣ်နီၤ ရၤလီၤသး ကီၢ်စဲၣ် power အိၣ်တနီၤ federal power အိၣ်တနီၤ တအိၣ်ဖှိၣ်ဝဲဒၣ်လၢ federal စုပူၤဘၣ်. ဒ်န့ၣ်အသိး party သ့ၣ်အ power လီၤဆီလၢန့ၣ် ပတစဲးဝဲဒၣ်ဘၣ်နာ်က့နီၤ Democrat ထီၣ်ဘျီ Republican ထီၣ်ဘျီ အဝဲန့ၣ်ကဲဒၣ်တၢ်နီၤဖးလီၤ power မ့တမ့ၢ်ဘၣ်န့ၣ် power မ့ၢ်အိၣ်ဖှိၣ်လၢပှၤတဂၤပှၤတဖုဃီအစုပူၤယံာ်ယံာ်ထီၣ်ထီၣ်န့ၣ်နီၤ ကဲထီၣ်ဝဲဒၣ်တၢ်လီၤပျံၤလီၤဘၣ်ယိၣ် ဒ်သိးကီၢ်ပယီၤ ဒ်သိးပယီၤသုးမီၤစိရိၤ လၢအစှီၤဃာ်ဝဲဒၣ်တၢ်စိကမီၤလၢအဝဲန့ၣ် အနံၣ်70 ဘျဲၣ်အတီၢ်ပူၤဝဲအံၤမ့ၢ်နီၤ အဝဲန့ၣ်နီၤ မ့ၢ်ဝဲဒၣ်ယတၢ်ထံၣ်လီၤမ့ၢ်နီၤ Place NCA in front of Burma outpost, see what happen, is NCA work or not? NCA is not working. NCA တမၤတၢ်ဘၣ်န့ၣ် ပသ့ၣ်ညါလီၤ. ဘၣ်မနုၤဃိလဲၣ် NCA မ့ၢ်မၤတၢ်န့ၣ် ပယီၤသုးဟဲထီၣ်ဒုးပှၤလီၤတအိၣ်နီတစဲးဘၣ်. ခဲကဲအံၤန့ၣ် သုနၢ်ဟူလီၤ ပယီၤသုးဒၣ်ဝဲ ထိုးစစ်ဆင်နီၤ, ထိုးစစ်ဆင်တၢ်န့ၣ် အဝဲသ့ၣ်ဟဲဒုးပှၤနီၤ. အဃိသတးန့ၣ် NCA မ့ၢ်မၤတၢ်န့ၣ် ပယီၤသုးဟဲဒုးပှၤလီၤတအိၣ်ဘၣ်နီၤ. NCA is not working, NCA is stupid, NCA is like trash, useless, worthless တၢ်န့ၣ်အဃိလီၤမ့ၢ်နီၤ. မုၢ်ကၢန့ၣ်နီၤ ခိၣ်နၢ်တဲဝဲဒၣ်လၢ မုၢ်တူစ့ဖိတဲဒၣ်လၢ ပကမၤန့ၢ်က့ၤဝဲဒၣ်ကီၢ်သူလ့ၤလၢ တၢ်သွံၣ်တၢ်စီၤတလီၤကၠီၤနီတစဲးဘၣ်နီၤ. တၢ်ဝဲန့ၣ်မ့ၢ်သ့သၢဖျၢၣ်န့ၣ်နီၤ ပကမၤလီၤနီၤ. မ့ၢ်ဒုးတၢ်ကဲလဲၣ် ပှၤဒုးတၢ်တကဲနီတဂၤဘၣ်နီၤ. ပအဲၣ်ဒိးအိၣ်မုာ်မုာ်ခုၣ်ခုၣ်လီၤ. ဘၣ်ဆၣ်ဒီးပှၤဟဲခးနၤဒ်အိၣ်လီၤလၢ နတြီဆၢဧါ, မ့တမ့ၢ်ဒီးနဒိးလီၤနကိးအခံထံၣ်လီၤနီၤ. အဝဲန့ၣ်တၢ်ဃုထၢမ့ၢ်ဒၣ်ဒ်န့ၣ်လီၤ. Okay နီၤ, ဒီးပကလဲၤဝဲဒၣ်ဆူညါတတီၤလၢအမ့ၢ်ဝဲဒၣ်နီၤ တၢ်ကစီၣ်ကလုာ်ကလုာ်ဒီးတၢ်ဂ့ၢ်အရ့ဒိၣ် တၢ်ကစီၣ်လၢအဒိဒုးသ့ၣ်ညါသုအိၣ်နီၤ. အဃိသတးန့ၣ် good news နီၤ အိၣ်ခိးဒိကနၣ်ဝဲဒၣ်ဆူညါတခါနီၤ. အဃိသတးန့ၣ်နီၤ အိၣ်ခိးဒိကနၣ်ဝဲဒၣ်တၢ်ကစီၣ်အမုာ်ဆူညါတခါလၢအဒိဒုးသ့ၣ်ညါက့ၤသုနီၤ အိၣ်အဃိသတးန့ၣ် သးပ့ၤနီၣ်ဟ့ၣ်ဘၣ်လၢ thumbs up ရ့ ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ Daily Karen News Channel န့ၣ်တက့ၢ်.